နဘၣ်ဆါမ့ၢ်ဂ့ၤ, နဘၣ်ဒိမ့ၢ်ဂ့ၤ, နဘၣ်ထံးမ့ၢ်ဂ့ၤန့ၣ် ကဘၣ်မ့ၢ်တၢ်ဘၣ်ဒိဘၣ်ထံးလၢ တဟးအ့ၣ်လီၤဆီက့ၤလိာ်သးလၢပှၤညီကိၢ်ကိၢ်ဂီၤဂီၤဘၣ်. အဝဲ clip တခါန့ၣ် ယတပာ်ဖျါထီၣ်ဒီး ယကွၢ်ကွၢ်ကွၢ် ယမဲာ်ထံလီၤမးနီၤ. Hello အိၣ်ဆူၣ်လၢ်စဲ အိၣ်ဆူၣ်ချ့ကိးဂၤဒဲးနီၤ. တနံၤညါအံၤန့ၣ်နီၤ လီၤစ့ၢ်ကီးအဲၣ်ဒိးဟဲစံးဘျုးစံးဖှိၣ်ပှၤကညီလၢမၤစၢၤတၢ်ကိးဂၤဒဲးနီၤ. အဝဲ တၢ်မၤစၢၤလၢယမၤစၢၤအံၤမ့ၢ်နီၤ ကဲဝဲ တမ့ၢ်လၢယနီၢ်ကစၢ်ဆူၣ်ချ့လဲၤလိာ်တမ့ၢ်ဘၣ်နီၤ. နာ်က့သ့ၣ်ဂ့ၤန့ၣ် ဖဲတၢ်သ့အိၣ်ဒီးယၤန့ၣ် ယမၤစၢၤမ့ၢ်နီၤ. အဝဲ ယထံၣ်ဝဲဒ့ဖိတဂၤဘျီန့ၣ် ကဲဝဲဒၣ် ယထံၣ်ဒီးဟံၣ်ဖိဃီဖိဘျီန့ၣ်အီၤဒုးန့ၣ် အကဲအမိၢ်အီၤဒုး အစုတသၣ်ဘၣ်တခီဘျီဒုးနီၤ စ့ၢ်ကီးမၤစၢၤနီၤ. ကဲဝဲ ဒ့ဖိလီၤလီၤတဲလၢဟံၣ်သၢခိၣ်တဂၤန့ၣ်နီၤ ကဲဝဲဒၣ်ပလိၣ်ဘၣ်တၢ်မၤစၢၤ ဘျီဒုး ယထံၣ်အမိၢ်နီၤ ဟဲထံၣ်အဖိခွါဘျီဒုး အမဲာ်ထံပအၢထီၣ်မ့ၢ်နီၤ. တၢ်နကဲမိၢ်မ့ၢ်ယၤနီၤ နဖိဘၣ်ဒ်န့ၣ်ဘျီဒုး ဒီးအဖိအီၤဒုးဒီးနီၢ်ဆံးခါဒီး ဒ်သိးဒီး လုၢ်အီၣ်လုၢ်အီမိၢ်နီၤ ဟဲက့ၤပှ့ၤန့ၢ်မိၢ်ဟံၣ်ပူၤ ဆိကမိၣ်အံသၣ်ဒ်န့ၣ်မ့ၢ်နီၤ. ပမ့ၢ်တဲတီတီန့ၣ်မ့ၢ်နီၤ အါတဂၤဂၤလီၤ လၢဖိခွါကဟဲပှ့ၤဆိကမိၣ်အံသၣ် ဟးဃုငါလဲအီၣ်တၢ်ဘျီ ကဟဲက့ၤပှ့ၤလၢဟံၣ်ပူၤန့ၣ် တဂၤဂၤလီၤမ့ၢ်နီၤ. အဃိသတးန့ၣ် ယအဲၣ်ဒိးတဲလၢ ယထံၣ်ဘၣ်မုၢ်ဂၤဒ်သိး အတၢ်ကီတၢ်ခဲဒ်သိး အဖိခွါန့ၣ်မ့ၢ်နီၤ အကစၢ်တူၢ်တတၢၤသးနီၤ. အဝဲ clip တခါန့ၣ် ယတပာ်ဖျါထီၣ်ဒီး ယကွၢ်ကွၢ်ကွၢ် ယမဲာ်ထံလီၤမ့ၢ်နီၤ. မုၢ်ဂၤန့ၣ် အတဲဝဲယၤလဲၣ်န့ၣ် အတဲဝဲဒၣ် အဖိခွါန့ၣ်မ့ၢ် တဲဝဲဒၣ် တ့ passport တ့ passport မ့ၢ်ဝံၤန့ၣ် ပကတဲယၤလဲၣ် တ့ passport မ့ၢ်ဝံၤန့ၣ် ကဲဝဲဒၣ် မိၢ်ဒီး နဘၣ်လိၣ်မၤအီၣ်တၢ်လၢပှၤသိး ဒ်သိးဒီး မၤအီၣ်က့ၤကစၢ်တၢ်မ့ၢ် အကဆှၢန့ၢ်အမိၢ်စ့လၢဒ်သိးဒီး အမိၢ်တဘၣ်ဟးလိၢ်ဟးဟံးပှၤတၢ်လၢၤဘၣ်မ့ၢ်နီၤ. တဲပာ်အမိၢ်ဒုးတဲပာ်ဝဲယၤန့ၣ် ဒီးအမိၢ်တဲပဖိဒီးတဲပာ်ဝဲယၤန့ၣ်ဒီး ပသးခုဝဲဒီးမ့ၢ်ကၠီမ့ၢ်ကၠါဒီးတဲဝဲဒၣ် မၤဒီးထံၣ်လၢပဘၣ်ဆှၢထီၣ်န့ၢ်ကဒါအီၤစ့တဲဝဲဒၣ် ဘျီဒုး အမိၢ်အီၤဒုးတလၢပှဲၤယံၤဘၣ်ယၤနီၤ. တၢ်ကစၢ်အီၤဒုး အမိၢ်အီၤဒုးသးပှၢ်ထီၣ်လံမ့ၢ် ဖိသၣ်တဂၤန့ၣ် တနံၤညါန့ၣ် သုကထံၣ်လီၤမ့ၢ်နီၤ လၢနီၢ်လီၤစ့ၢ်ကီးပာ်ဖျါထီၣ် ဖိသၣ်တဂၤအဂ့ၢ်အကျိၤန့ၣ်မ့ၢ်နီၤ. အဃိသတးန့ၣ် ယအဲၣ်ဒိးတဲလၢဖိသၣ်တဂၤအံၤန့ၣ် ကဲဝဲဒၣ်ဒ်သိးဒီး နီၢ်ဒုးဖးဒိၣ်လီၤနီၤ အိၣ် 21 နံၣ်မ့ၢ်နီၤ. တနံၤညါအံၤန့ၣ် ဝၤဆးန့ၢ်အီၤတၢ်ဘူးလီၢ်ဒီးတဂ့ၤနီတစဲးစဲးဘၣ်နီၤ ပှၤကူစါယါဘျါအီၤဒီး တဂ့ၤနီတစဲးစဲးဘၣ်. တနံၤညါန့ၣ် ယစံးဘျုးဘၣ်ဝဲဒၣ်တၢ်ဆါဟံၣ်တဖျၢၣ်လၢယလဲၤကၠီၤလၢတၢ်ဆါဟံၣ်န့ၣ်မ့ၢ်နီၤ. ယလဲၤကၠီၤဘျီ ပှၤဆးန့ၢ်အတၢ်ဘူးလီၢ်သ့ၣ်မနုၤသ့ၣ်ဘျီဒီး ပှၤမၤဂ့ၤထီၣ်န့ၢ်က့ၤသရၣ်သ့ၣ် အကစၢ်ဘၣ်ကိးဝဲဒၣ်န့ၣ်နီၤ လီၤတဲာ်မ့ၢ်နီၤ. ဒ်သိးဒီးပှၤမၤထီၣ် အဝဲ ယီၤမုၢ်ဒုးအိၣ်ကၢ အိၣ် ဒ်သိးဒီးပှၤမၤထီၣ် အိၣ်ဘျီဒုး ဘၣ်ခါန့ၣ် ပှၤယီၤမုၢ်ဒုးမ့ၢ်နီၤ ဘၣ်ခါန့ၣ် ပှၤကွၢ်လီၤဆ့ကၤသ့ၣ် တၢ်န့ၣ်အသုတၢးန့ၣ် တမ့ၢ်ပှၤကွၢ်လီၤဆ့ကၤဘၣ် အဝဲလဲၤကးဘၢဝဲလၢချီၣ်မ့ၢ်နီၤ ယၤန့ၣ်နထံၣ်ဧါ. ဘျီန့ၣ် အကဲထီၣ်သးယၤန့ၣ်မ့ၢ်နီၤ. ဘျီ တၢ်စဖိခွါန့ၣ် အကလိၣ်မုာ်ဧါ မိၢ်တဲဝဲယၤန့ၣ်နထံၣ်ဧါနီၤ. ဘျီယအဲၣ်ဒိးတဲလၢဒ်သိး ယထံၣ်မုၢ်ဂၤန့ၣ် ယထံၣ်မိၢ်ဘျီဒုး နဖိဧါနီၤမ့ၢ်ဧါ. ဘျီဒုး ယထံၣ်မုၢ်ဂၤန့ၣ်အီၤဒုးဒ်သိး ယသးဘၣ်ဒိ ယသးကးထီၣ်မ့ၢ်နီၤ. အဝဲ အထံၣ်အဖိန့ၣ် ဟဲထံၣ်အဖိန့ၣ် အကွၢ် ကွၢ်ဝဲဒၣ်အဖိန့ၣ်ယၤန့ၣ်ထံၣ်ဧါ. ဘျီဒုး အဃ့လိာ်န့ၢ်ပှၤစ့န့ၣ် အဟဲဟ့ၣ်ဝဲဒၣ် ဘျီတၢ်မၤစၢၤအီၤဒီး ယၤတဂၤ ယၤတဂၤအံၤလီၤ. ယတ့ထီၣ်န့ၢ်ပှၤတၢ်မၤစၢၤ လဲၤတ့ထီၣ်ဘၣ်လၢ ဘၣ်နီၣ်ဂံၢ်ဒီးကမၣ်နီတဖျၢၣ်ဒီး အဃိသတးန့ၣ် တနံၤညါအံၤ နီၢ်လီၤစ့ၢ်ကီး တ့ဘၣ်လီၤတ့ဘၣ်လီၤလံမ့ၢ်နီၤ. အဝဲခဲခဲအီၤဒုးကတ့ကဒါဒီးတဝီဒီးန့ၣ် ပှၤလၢမ့ၢ်သးအိၣ်မၤစၢၤန့ၣ် မၤစၢၤ ယဲဒၣ်နာ်က့ယမၤစၢၤက့နီၤ. ဘျီဒုး ယမၢဒ့မုၣ်န့ၣ်ဟဲဖီတၢ်လၢယဟံၣ်ယဃီဖီဘျီကံၤကၠီ ဒုးအီၣ်ဝဲသ့ၣ်ယၤန့ၣ်ထံၣ်ဧါ. ဘျီဒုးမၤဒ်သိးပကဲပှၤကညီဖိ ပမၤစၢၤလိာ်သးမ့ၢ်နီၤ တဂၤလၢတၢ်သ့အိၣ်ဒီးပှၤမ့ၢ်နီၤ. အါဂၤဒုးဘီၣ်စၢၤထီၣ်တၢ် မ့မ့ၢ်တဂၤဒုး ကဲဝဲဒၣ်ပယိၤတန့ၢ်က့ၤဘၣ်မ့ၢ်နီၤ. ဝဲဒၣ်ဒုး ကဲဝဲဒၣ်ဒ်သိးဒီး ကျဲအီၤအါဘိက့ၤလၢဘၣ်မၤစၢၤတၢ်န့ၣ်မ့ၢ်နီၤ. အဃိသတးန့ၣ် ယအဲၣ်ဒိးတဲလၢ တမံၤဂ့ၤတမံၤဂ့ၤန့ၣ် ဘၣ်မနုၤအဃိသတးလၢဒ့ဖိတဂၤအံၤ ပကြၢးမၤစၢၤ ပမၤစၢၤအီၤလဲၣ်န့ၣ်အီၤဒုး ကဲဝဲဒ်သိးဒီး အနၢ်လိၤယံၤယါန့ၣ်မ့ၢ်နီၤ. နၢ်လိၤယံၤဘျီဒုး ပကတဲယါလဲၣ် လၢ ခးအ့ၣ်လိာ်သးဆီၣ်က့ၤလိာ်သးလၢပှၤကညီတအိၣ်က့ၤဘၣ် တၢ်ကီတၢ်ခဲလၢပှၤဂၤ တၢ်ကိၢ်တၢ်ဂီၤလၢပှၤဂၤဖီခိၣ်တအိၣ်က့ၤဘၣ်အဃိသတးန့ၣ် ပမၤစၢၤပသးတုၤလီၤမ့ၢ်နီၤ. ပုၢ်ဝဲၢ်နီၢ်ကၠီပှၤကညီလၢအိၣ်လၢတၢ်မၤယိၣ်မ့ၢ်ဂ့ၤနီၤ အိၣ်ဖဲလဲၣ်ဖဲလဲၣ် နသုမ့ၢ်ထံၣ်မုၢ်ဂၤန့ၣ် နမ့ၢ်ထံၣ်ဘၣ်အမိၢ်န့ၣ် နကွၢ်အမိၢ်န့ၣ် အလီၤအဲၣ်တပှၢ်လီၤ. အတဲဒၣ် ပကတဲလဲၣ် ပှၤကညီလၢအိၣ်မုာ်မုာ်လီၤ နာ်က့သးဖီၣ်သ့ၣ်တပာ်ဖျါဘၣ်ယါန့ၣ်ထံၣ်ဧါနီၤ. တဲဝဲဒၣ်နီၤ စ့ၢ်ကီးကပာ်ထီၣ် clip video ဟဲကီးန့ၣ်နီၤ ကပာ်ထီၣ်လၢ ဘၣ်နီၣ်ဂံၢ်ယကွဲးလံာ်အါအါဒုးတသ့ဘၣ်နီၤ, ဘျီဒုးယကွဲးလံာ်အါအါတသ့ဘၣ်နီၤ, ပကွဲးလံာ်အါအါသ့ၣ်န့ၣ် ပှၤပ့းဝဲဒၣ်အဃိသတးန့ၣ် ပှၤလၢမ့ၢ်အဲၣ်ဒိးမၤစၢၤ, ဖဲဖဲအံၤန့ၣ် နီၢ်တဲလၢ နီၢ်နီၢ်စ့ဘီကတဲလၢပှၤကညီ, မ့ၢ်ဘျီန့ၣ် နီၢ်နီၢ်စ့ဘီ မ့ၢ်တဲလၢ Facebook န့ၣ် ကတဲလၢပှိၢ် နီၢ်နီၢ်စ့ဘီခဲန့ၣ် Facebook န့ၣ် ဟဲက့ၤကဒါလံနီၤ, လါစ့ဖီ Facebook ဖျၢၣ်န့ၣ် ဟဲက့ၤကဒါလံ အဃိသတးန့ၣ် ကိး like ကိး share ကိးဂၤဒဲးလၢဒ့ဖိတဂၤအံၤနီၤ, ပှၤကွၢ်တၢ်ပူၤလီၢ်န့ၣ် တၢ်ပူၤလီၢ်န့ၣ်တသ့ဃၢၤသးဘၣ်န့ၣ် 4 သီန့ၣ်, ပှၤကွၢ်အီၤလၢဘီကီးတအိၣ်ဘၣ်န့ၣ် လဲၤထီၣ် လဲၤထီၣ်န့ၣ် ပကတဲလဲၤဖိသၣ်အီၤဒုး, ပကတဲလဲၤဖိသၣ်အီၤဒိၣ်ထီၣ်သီယၤဒီးနီၤ, ယၤန့ၣ်ထံၣ်အဖံးတၢ်မၤတၢ်ဒီး ဆိကမိၣ်ဒီးကဆှၢလီၤန့ၢ်အမိၢ်က့ယၤ တဲမၤန့ၢ်အမိၢ်ကစၢ်မၤတၢ်ဂီၤတဝံၤဒံးဘၣ်ဘျီ, သ့ၣ်ညါတၢ်လီၤမ့ၢ်ဧါ ကဲဝဲဒၣ်, ကဲထီၣ်သးကန့ၣ်ဘျီဒုး မၤဘၣ်မ့ၢ်ဧါနီၤ, အဃိသတးန့ၣ် ပှၤလၢမ့ၢ်အဲၣ်ဒိးမၤစၢၤန့ၣ်နီၤ လၢဘၣ်နီၣ်ဂံၢ်နီၢ်နီၢ်စ့ဘီကတ့ၢ်ဖျါထီၣ်အံၤနီၤ သုမၤစၢၤလီၤမ့ၢ်ဝံၤန့ၣ်, အကဲဝဲဒၣ်နသုဆှၢလီၤ slip လၢ Messenger ပူၤအံၤန့ၣ်နီၤ, မ့မ့ၢ်လၢဘၣ်နီၣ်ဂံၢ်အီၤန့ၣ် အကဲဝဲဒၣ်လၢ ဒ့ဖိခွါတဂၤန့ၣ်နီၤ အတခွါဘၣ်နီၣ်ဂံၢ်နီၤ, မ့ၢ်ဘျီန့ၣ် နီၢ်နီၢ်စ့ဘီကတ့ၢ်ဖျါထီၣ်န့ၣ် နသုလၢနသုမၤစၢၤတၢ်န့ၣ်, ပှၤတဲယၤနတ့ၢ်ထီၣ် ပှၤမၤစၢၤတၢ်ယၤန့ၣ် ပှၤပ့းနၤ Facebook ဒီး ပ့းနၤဘျီနၤ န view တထီၣ်လၢၤဘၣ်ယၤန့ၣ်မ့ၢ်နီၤ, ယဲဒၣ်န့ၣ် တလိၣ်ဘၣ်မ့ၢ်မ့ၢ်ယၤ အဝဲ တမ့ၢ်လၢဒ်သိးပအီၣ်တအိၣ်အီၣ်တအိၣ်လၢၤဘၣ် ထဲထဲန့ၣ်တမ့ၢ်ဘၣ် ကဲဝဲဒ်သိး ပှၤကညီတဂၤ နကြၢးမၤစၢၤ နကကွၢ်ဘျးယါလီၤ မ့ၢ်လီၤဘၣ်လၢပပုၢ်ပဝဲၢ်ဖံဃိ ဃီဖိပပှၤကညီဖိလၢ ဒ်သိး ကလုာ်ဂၤမ့ၢ်ထံၣ် ပကတဲယၤလဲၣ် ပကကွၢ်ဘျးကကန့ၣ်လီၤ ပလီၢ်ကီလၢပ view ကဘၣ်ထီၣ် ပတၢ်ဂီၤမူကဘၣ်ထီၣ် ပမ့ၢ်တ့ၢ်ထီၣ် အဝဲတၢ်မၤစၢၤကကန့ၣ် နကမၤလၢန view ထီၣ်တမံၤလီၤ လၢနကမၤစၢၤပှၤညီ နတဆိကမိၣ်လၢၤဘၣ်ယၤန့ၣ် အတသ့ဘၣ်မ့ၢ်နီၤ ယအဲၣ်ဒိးတဲလၢဒ်သိး ဖဲတၢ် ဖဲယမၤသ့တလီၢ်န့ၣ် နဘၣ်ဆါမ့ၢ်ဂ့ၤ, နဘၣ်ဒိမ့ၢ်ဂ့ၤ, နဘၣ်ထံးမ့ၢ်ဂ့ၤန့ၣ် ကဘၣ်မ့ၢ်တၢ်ဘၣ်ဒိဘၣ်ထံးလၢ တဟးအ့ၣ်လိာ်ဆိးက့လိာ်သးလၢပှၤညီကိၢ်ကိၢ်ဂီၤဂီၤဘၣ် တၢ်ဒ်န့ၣ်အီၤဒုး ပကတဲယၤလဲၣ် အကဲဝဲဒ်သိးဒီး ပမၤစၢၤသ့မ့ၢ်နီၤ မ့ၢ်လၢဟးအ့ၣ်လိာ်သးဆိးက့လိာ်သးလၢပှၤညီမ့ၢ်အိၣ်ဒုး ဒ်သိးဒီး ပကတဲယၤလဲၣ်နီၤ အဝဲတၢ်တခါန့ၣ်ဒုး အကဘၣ်လဲၤတဆီတဆီလၢ အကဲ အန့ၣ်မ့ၢ်နီၤ ဝဲဒၣ်ဒုးဝဲပမၤတသ့ဘၣ်နီၤ ပမၤစၢၤဒၣ်နာ်က့သ့ၣ်ဂ့ၤန့ၣ် ပမၤစၢၤ ဖဲပမၤန့ၢ်ပမၤသ့ တမ့ၢ်လၢပဝံတၢ်မံၤခဲလၢာ်ဘၣ် ယအဲၣ်ဒိးတဲဒ်န့ၣ်မ့ၢ်နီၤ အဃိသတးန့ၣ် ယအဲၣ်ဒိးတဲတခါဒီး နီၤ ပကဲထီၣ်ပှၤကညီဖိအံၤန့ၣ်နီၤ ပထံပကီၢ်ဒီး နီၤ ဘၣ်တၢ် အဝဲဒၣ် ဘ့ၣ်ဘျဲးအီၤ ပှၤကညီဖိသ့ၣ်ကအိၣ် ပကအိၣ်ဒ်သိးဒီး ပထံပကီၢ်မုာ်မုာ်ခုၣ်ခုၣ်ဒီး ပတအိၣ်ဘၣ်ဘၣ်နီၤ ပဘၣ်ဟးဃ့အိၣ်လၢန့ၣ်လၢအံၤ နီၤ ပဖိဒံဖိသၣ်ဒီးတမၤလိဘၣ်လံာ်မုာ်မုာ်နီၢ်နီၢ်ဘၣ်အဃိသတးန့ၣ် ယအဲၣ်ဒိးတဲလၢ ဖိဒံဖိသၣ်လၢမၤတၢ်မၤလၢဘီကီးမ့ၢ်ဂ့ၤနီၤ လဲၤဟးက့ၤပလီၢ်သး ဘၣ်မနုၤအဃိသတးလဲၣ်န့ၣ် တၢ်မ့ၢ်ကဲထီၣ်သးန့ၣ် ကဲဝဲဒၣ်ဒ်သိးဒီး မိၢ်ပၢ်သ့ၣ်တဖၣ်န့ၣ် အိၣ်လၢတဝီဘျီန့ၣ် ကမၤစၢၤဒ်လဲၣ် မ့ၢ်ဘၣ်နၢ်ဟူဖိဂ့ၢ်ဖိကျိၤန့ၣ် ကမၤစၢၤသကိးဒ်လဲၣ် ကကၠီမနုၤဒ်လဲၣ်န့ၣ် မ့တမ့ၢ်လၢ ပထံၣ်န့ၢ်ဘၣ်ဘၣ်ဘျီန့ၣ် ကဲဝဲ တဂၤဒီးတဂၤန့ၣ် တချုးကိးထံၣ်ဒဲးဘၣ်မ့ၢ်နီၤ. အဃိသတးန့ၣ် ပအဲၣ်ဒိးတဲလၢ တမံၤဂ့ၤတမံၤဂ့ၤနီၤ တၢ်မၤစၢၤလၢဒ်သိးသုကစၢ်မၤစၢၤလိာ်သးမ့ၢ်သ့အီၤဒုန့ၣ် တနီၤန့ၣ်အီၤဒု အသုကစၢ်မၤစၢၤလိာ်သးလီၤ. တနီၤလၢအသုကစၢ်မၤစၢၤလိာ်သးမ့ၢ်တသ့ဘၣ်သပှၢ်ကတၢၢ်ဒုအီၤဒုန့ၣ် ပဃ့ဝဲဒၣ် တၢ်မၤစၢၤနီၤ ပကကွၢ်ဒံးမ့ၢ် ဆွေမျိုးဘိတံၢ်နီၤ မ့ၢ်အထီၣ်ဘးထဲလဲၣ် မ့ၢ်အကကလဲၣ်နီၤ မ့ၢ်အဂ့ၢ်အကျိၤကကလဲၣ်န့ၣ် ပှၤကညီတဂၤလၢနကမၤစၢၤန့ၣ် နကဘၣ်သ့ၣ်ညါခဲလၢာ်က့လီၤမ့ၢ်နီၤ. တၢ်မ့ၢ်သးလၢမ့ၢ်ကဲထီၣ်သးလၢသတူၢ်ကလာ် လၢဒ်သိးဒီး အကဲဝဲဘၣ်ဂုာ်အသးသမူအီၤဒု ကလဲၤလၢအခါဃၢၤတမံၤယါဒီးနီၤ တၢ်တခါန့ၣ်အီၤဒုကကန့ၣ်မ့ၢ်နီၤ. ဘျီန့ၣ် အဲၣ်ဒိးတဲလၢဖိဒံဖိသၣ်သ့ၣ်တဖၣ်န့ၣ် အနီၢ်ကီၢ်န့ၣ်မ့ၢ်သ့မ့ၢ်ဘၣ်န့ၣ်နီၤ ပဟဲအိၣ်လၢပှၤထံပှၤကီၢ်န့ၣ် ပမ့ၢ်မၤတၢ်တမံၤမံၤ မ့ၢ်အိၣ်ဒီးလံာ် မ့ၢ်အိၣ်ဒီးလဲၢ် လီၤတံၢ်လီၤဆဲး သုသ့ၣ်ခိၣ်မ့ၢ်မၤန့ၢ်သုတၢ်နီၤ မ့ၢ်လီၤန့ၣ် အဝဲနသုမ့ၢ်မၤစ့ၢ်ကီးဒီးပှၤကညီလၢဒ်သိးမၤန့ၢ်နသုန့ၣ်မ့ၢ်နီၤ အကဲဝဲမၤထံထံဆးဆး မၤတုၤလီၤတီၤလီၤ လၢလံာ်လဲၢ်လၢပအိၣ်တၢ်ခွဲးတၢ်ယာ်လၢပှၤထံပှၤကီၢ်န့ၣ်နီၤ လံာ်ဟးထီၣ်ဟးလီၤမ့ၢ်ဂ့ၤ လံာ်ဖံးတၢ်မၤတၢ်မ့ၢ်ဂ့ၤနီၤ ဘၣ်မနုၤဃိလဲၣ်ဘျီတခီၣ်န့ၣ် ပှၤမ့ၢ်မၤကီမၤခဲပှၤန့ၣ် အညီလီၤမ့ၢ် ဒ်န့ၣ်နထံၣ်ဧါနီၤ ပလံာ်ပလဲၢ်မ့ၢ်အိၣ်န့ၣ် ပှၤမ့ၢ်မၤကီမၤခဲပှၤန့ၣ် ပဃ့ထီၣ်တၢ်မၤစၢၤအီၤဒီးန့ၣ်နီၤ ပတဲဒၣ်အီၤဒီးပကလုၢ်သီနီၤ ပှၤဟဲမၤစၢၤပှၤအီၤဒီးအိၣ်လီၤနီၤ. ပလံာ်ပလဲၢ်မ့ၢ်တအိၣ်ဘၣ်နီၤ ဘျီဒုန့ၣ် ပတၢ်လၢတၢ်ပှဲၤမ့ၢ်တအိၣ်ဘၣ်လၢလံာ်လဲၢ်မ့ၢ်တလၢပှဲၤဘၣ်မနုၤမတၤန့ၣ် အကဲဝဲဒၣ်ဒ်သိးဒီး ပမၤစၢၤလိာ်သးတသ့ဘၣ်နီၤ. ဘၣ်မနုၤဃိသးလဲၣ် နဟဲအိၣ်လၢထံတဘ့ၣ်ကီၢ်တဘ့ၣ်န့ၣ် နတဘၣ်တၢ်သိၣ်တၢ်သီဘၣ်. နဟဲအိၣ်လၢထံတဘ့ၣ်ကီၢ်တဘ့ၣ်န့ၣ်နီၤ နမ့ၢ်ဘၣ်ဆူးဘၣ်ဆါလၢနလံာ်နလဲၢ်တအိၣ်ဘၣ်န့ၣ် ပှၤမၤစၢၤနၤတအိၣ်ဘၣ်နီၤ. ပှၤမ့ၢ်မၤစၢၤနၤနာ်က့သ့ၣ်ဂ့ၤန့ၣ် လီၤဂာ်ဒ်သိး အအိၣ်ဒီးဥပဒေမ့ၢ်နီၤ အိၣ်ဒီးကဲဝဲထံလီၢ်ကီၢ်ပူၤတၢ်သိၣ်တၢ်သီအဃိသတးန့ၣ် ဖိဒံဖိသၣ်မ့ၢ်ဂ့ၤ ပှၤကညီလၢဖံးတၢ်မၤတၢ်မ့ၢ်ဂ့ၤန့ၣ်နီၤ ဖဲပမၤတၢ်သ့ ပကနီၣ်ကစၢ် တၢ်အိၣ်ဆူၣ်အိၣ်ချ့ဒီသဒၢလီၤ အိၣ်ဒီးလံာ်ဒီးလဲၢ် မနုၤမတၤလီၤတံၢ်လီၤဆဲးနီၤ. ကန့ၣ်နီၤ စံးဘီဟ့ၣ်ပလီၢ်ဘၣ်ပှၤ ဖိသၣ်သးစၢ်ဒိၣ်အီၣ်လၢခံသ့ၣ်တဖၣ်အံၤ ကန့ၣ်မ့ၢ်နီၤ. အဂၤတမံၤ တၢ်လၢတၢ်ကရၢကရိမၤစၢၤဝဲသ့န့ၣ် ကဲဝဲဒၣ်ပှၤကညီလၢအဘၣ်ဆူးဘၣ်ဆါနီၤ လၢအတဘၣ်ဒိဘၣ်ထံးဒီးစကဲးမီတီကါဘၣ် မ့မ့ၢ်စကဲးဒီးမီတီကါန့ၣ် လ့ၤတက့ၤပှၤတတူၢ်လိာ်ဒီးပှၤတမၤစၢၤဘၣ်တၢ်သ့ၣ်တဖၣ်န့ၣ်နီၤ. အဃိသတးန့ၣ် ပှၤကညီအမူတမံၤနီၤ အမူသ့မူမ့ၤတၢ်ဒ်န့ၣ်တမံၤ လၢဒ်သိးဒီးပှၤကညီ ကန့ၣ်မ့ၢ်နီၤ အဝဲန့ၣ်အီၤဒုးကမျၢၢ်ဘၣ်မၤစၢၤလီၤတၢ်ဒ်န့ၣ်နီၤ အဲၣ်ဒိးတဲန့ၣ်. အဃိသတးန့ၣ် အကဲဝဲကဲတၢ်ဟ့ၣ်ပလီၢ်တခါနီၤ လၢပဒီပုၢ်ဝဲၢ်ပှၤကညီဖိသ့ၣ်တဖၣ်အကျါ ဘျီန့ၣ် တဂၤလၢသနၢၣ် တဂၤလၢသနၢၣ်ဒီးပကမၤစၢၤလိာ်သး ကန့ၣ်မ့ၢ်နီၤ.